လၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တနံၤညါအံၤ ယဟံးန့ၢ်ဝဲဒၣ်တၢ်ကွဲးတခါ ပှၤကွဲးတၢ်န့ၣ် အမံၤလၢ Facebook ပူၤန့ၣ် ใหม่ สมนึก ประพันธ์ အဝဲ update ဝဲဒၣ်တၢ်ဂ့ၢ်လၢ ကးဘျၢၣ်ဘၣ်ပှၤကၠိဖိကီၢ်စီၤနီၤဖဲမဲၢ်တီၢ် ဖဲတချုးတုၤလီၤမဲၢ်တီၢ်အဝ့ၢ်ကျဲနုာ်လီၤဘၣ်န့ၣ် အိၣ်ဝဲဒၣ်ဖဲဖၠါအိၣ်တဖျၢၣ်ကိးဝဲဒၣ် วัดสองห้วย တလၢလီၤဝဲဒၣ် အဘီပာ်ဘိလီၤသိဆဲၣ်တစဲးဖိ ဖဲတၢ်ဘၢၣ်တီၤဖဲန့ၣ်န့ၣ်မး ဖဲစုစ့ၣ်န့ၣ် နကအိၣ်ဝဲဒၣ်ဒီးဖၠါဖဲန့ၣ်တဖျၢၣ် ဖဲကးဘျၢၣ်ဝဲဒၣ်ပှၤကညီဖဲန့ၣ်န့ၣ် အဝဲအဂ့ၢ်အကျိၤန့ၣ်လီၤ. အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် หนุ่มขับรถเฉียวชนล่าสุดเข้ามอบตัวแล้ว တဲဝဲဒၣ်ပှၤလၢဘျၢၣ်ဘၣ်ဝဲဒၣ်ပှၤကၠိဖိတဂၤန့ၣ် ခဲခါအံၤန့ၣ်ဒီး အကစၢ်ဟဲအးလီၤအသးလၢပၢၤကီၢ်အစုပူၤလံ. အဝဲန့ၣ်တမ့ၢ်ပှၤလဲၤဖီၣ်ချုးတမ့ၢ်ဘၣ်နီၤ, အကစၢ်ဟဲအးလီၤအသးလၢပၢၤကီၢ်အစုပူၤလိၤလိၤလီၤ. အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ် จากกรณีอุบัติเหตุรถยนต์เฉี่ยวชนคน บริเวณหน้าวัดสองห้วย ตำบลแม่ต้าน เมื่อวันที่ 22 มกราคม 2569 ที่ผ่านมา တဲဝဲတၢ်ဂ့ၢ်တၢ်ကျိၤန့ၣ်ဒီး ဒ်သိးဒီးကဲထီၣ်အသးအသိးလီၤ. တဲဝဲကးဘျၢၣ်ဘၣ်ဝဲဒၣ် ပှၤကညီဖဲသီခါဖၠၣ်တဖျၢၣ်ကိးဝဲဒၣ်မံၤလၢ วัดสองห้วย ဖဲလါထီၣ် 22 သီ ဖဲအပူၤကွံာ်န့ၣ် တၢ်တဘျီန့ၣ်ဒီး တဲဝဲဒၣ်ပှၤသံဝဲဒၣ်တဂၤအပိာ်မုၣ် ဒီးဘၣ်ဒိစ့ၢ်ကီးဝဲဒၣ်တဂၤမ့ၢ်ဝဲဒၣ်အပိာ်မုၣ်န့ၣ်လီၤ. ဒီးလီၤဂာ်ဘၣ်ယၤလၢအတအိၣ်လၢၤဘၣ်တဂၤန့ၣ်ဒုး ပှၤခူၣ်လီၤဝဲဒၣ်ဝံၤလံ. တၢ်တခါန့ၣ်မ့ၢ်တၢ်ဂ့ၢ်လၢအကဲထီၣ်သးအမံၤဖးဒိၣ်ညါက့ၤ လၢပှၤကညီဖိသ့ၣ်တဖၣ်န့ၣ်အကျါ အဃိသတးဒီးန့ၣ် ใหม่ สมนึก ประพันธ์ တဲဝဲဒၣ်စံးကၢ်အံၤ ล่าสุด 25 มกราคม 2569 เวลาประมาณ 15 นาฬิกา တဲဝဲဒၣ် တနံၤညါအံၤ 25 သီ 2026 ကဘၣ်ဝဲဒၣ်ဖဲ မုၢ်ဃ့ၢ်လီၤ 3 နၣ်ရံၣ်ဖဲအပူၤကွံာ်အံၤန့ၣ် นายสุรชัย หรือแจ๊ะ อายุ 36 ปี ผู้ต้องหาขับรถชนคนตายแล้วหนี เข้ามอบตัวแล้ว တဲဝဲဒၣ်ကကန့ၣ်န့ၣ် ပှၤလၢအနီၣ်ကးဘျၢၣ်ဘၣ်ဝဲဒၣ် ပှၤကၠိဖိမုၣ်ခံဂၤအံၤန့ၣ် အမံၤဝဲဒၣ်လၢ สุรชัย ပကိးလိာ်ကွဲအမံၤလၢ แจ๊ะ တဲဝဲ အသးအိၣ်ဝဲ 36 နံၣ် တၢ်အတၢ်ကမၣ်န့ၣ်ဒ်သိးပသ့ၣ်ညါဘၣ် ဘျၢၣ်ဘၣ်ဝဲဒၣ် ပှၤခံဂၤန့ၣ်ဒီး သံဝဲဒၣ်တဂၤ ဒီးဘၣ်ဒိတဂၤ အဃိသတးဒီးန့ၣ် တဲဝဲပှၤတဂၤန့ၣ် အဝဲဟဲအးလီၤအသးလၢပၢၤကီၢ်အစုပူၤလံ. ဒီးဖဲတၢ်ဂ့ၢ်ကဲထီၣ်သးဝံၤအလီၢ်ခံန့ၣ် ใหม่ สมนึก ประพันธ์ တဲဝဲဒၣ်လၢ ได้หนีข้ามไปรัฐกะเหรี่ยง ประเทศเมียนมา ဒီးဖဲတၢ်ကဲထီၣ်သးဝံၤဘျီန့ၣ်ဒီး အဝဲခီဃီၤဝဲဒၣ်လၢကညီကီၢ်တကပၤ ဝံၤဘျီန့ၣ် တဲဝဲဒၣ် และกบดานที่บ้านเจาะเกทะกว่า 4 วัน လဲၤအိၣ်ခူသူၣ်ဝဲဒၣ်ဖဲ เจาะเกทะ တၢ်လီၢ်ဖဲန့ၣ်န့ၣ် လွံၢ်သီတဲဝဲ ภายหลังถูกกดดันอย่างหนัก ทำให้ต้องข้ามน้ำมามอบตัวด้วยตัวเอง လၢခံဘျီန့ၣ်ဒီး တဲဝဲဒၣ်လၢဘၣ်တၢ် ဆီၣ်သနံးဝဲဒၣ် ပှၤနီၣ်ကးတဂၤအံၤ ဒိၣ်ဒိၣ်မုၢ်မုၢ် အဃိန့ၣ် တဲဝဲဒၣ် တနံၤညါန့ၣ်ဒီး အဝဲဘၣ်ဟဲခီဃီၤဝဲဒၣ်သူမှဲကျိ ဒီးဟဲဟ့ၣ်လီၤဝဲဒၣ်အသးလၢပၢၤကီၢ်အစုပူၤန့ၣ်လီၤ. โดยมีเจ้าหน้าที่ ตชด. 344 บ้านห้วยปางยาง และชุดสืบสวน สภ.ท่าสองยาง ไปรับตัวมาบริเวณท่าเมยห้วยปางยาง တဲဝဲဒၣ်လၢပှၤလၢအလဲၤဟံးန့ၢ်က့ၤဝဲဒၣ် สุรชัย ပကိးလၢ แจ๊ะ ပှၤနီၣ်ကးတဂၤအံၤန့ၣ် မ့ၢ်ဝဲဒၣ် ตชด. နီၣ်ဂံၢ် 344 ဝံၤဘျီန့ၣ်ဒီး မဲၢ်တီၢ်အပၢၤကီၢ်သ့ၣ်တဖၣ် လဲၤဟံးဝဲဒၣ်ဖဲ ထံကျိနံၤ ကိးဝဲဒၣ် ห้วยปางยาง အထံကျိနံၤ ဖဲ เจาะเกทะ န့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲ ทางพนักงานสอบสวน สภ.ท่าสองยาง จะสอบสวนสาเหตุอย่างละเอียด เพื่อดำเนินคดีตามกฎหมาย พร้อมเตรียมแจ้งข้อกล่าวหาหนัก ขับรถประมาทเป็นเหตุให้ผู้อื่นถึงแก่ความตาย ได้รับอันตรายสาหัส เป็นอันตรายแก่กายจิตใจ ทรัพย์สินเสียหาย และขับรถหลบหนี ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်လၢ မဲၢ်တီၢ်အပၢၤကီၢ်န့ၣ်ဒီး ကသမံသမိးဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် လီၤတံၢ်လီၤဆဲး ဒ်သိးဒီးကလိာ်ဘၢလိာ်ကွီၢ်ဝဲဒၣ် สุรชัย ပကိးလၢ แจ๊ะ တဂၤအံၤန့ၣ် လၢအတၢ်ကမၣ် ဒိၣ်ဒိၣ်လီၤ တဲဝဲဒၣ် အတၢ်ကမၣ်န့ၣ်ဒီး တဲဝဲ ขับรถประมาท နီၣ်ကါ ပကတဲဒ်လဲၣ်ဃီလဲၣ် เป็นเหตุให้ผู้อื่นถึงแก่ความตาย နီၣ်ကါလၢတအိၣ်ဒီးတၢ်ပလီၢ်ပဒီဘၣ် ဒုးကဲထီၣ်တၢ်သံတၢ်ပှၢ်ဆူပှၤဂၤ ဝံၤဘျီန့ၣ် နီၣ်ကါလၢတအိၣ်ဒီးတၢ်ပလီၢ်ပဒီဘၣ် ဒုးဘၣ်ဒိဘၣ်ထံးပှၤဂုၤပှၤဂၤနးတချုး ဝံၤဘျီန့ၣ်ဒီး တဲဝဲဒၣ်လၢမၤဟးဂီၤစ့ၢ်ကီးဝဲဒၣ် ပှၤတၢ်ထူးတၢ်တီၤလၢအမ့ၢ်စဲးကၢၤ သုမ့ၢ်မတၤဒ်လဲၣ်တဲတဘၣ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ် လၢအကတၢၢ်န့ၣ်ဒီး အဝဲမၤတၢ်ကမၣ်ဝံၤဘျီန့ၣ် အဝဲစံၣ်ဖျိးစ့ၢ်ကီးဝဲဒၣ်န့ၣ်လီၤ. တၢ်ကွဲးန့ၣ်ဒီး အဝဲ မၤစၢၤမနုၤပြဖၣ်ကွဲးဝဲဒၣ် တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤလူၤဖီၣ်တချုးဘၣ် တၢ်မ့ၢ်တၢ်အကစၢ်အဝဲ အဟဲအးလီၤက့ၤအသး လၢပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သး ပှၤကဘၣ်သံကွၢ်သံဒိးမး တၢ်ဂ့ၢ်တၢ်ကျိၤလၢအကဲထီၣ်တနံၤန့ၣ်ဒီး မ့ၢ်အမၤသးကကလဲၣ် ဘၣ်မနုၤအဃိသတးလဲၣ် လၢတၢ်ကွဲးတခါအပူၤန့ၣ်ဒုး ပှၤတသံကွၢ်ဘၣ်အီၤတၢ်နီတမံၤဒံးဘၣ် အိၣ်ဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဒီး ပှၤတဲပၠးက့ၤဝဲဒၣ်တၢ်လီၤ. ယဆိကမိၣ်သးလၢအဝဲတကပၤသနာ်က့ ကဘၣ်တဲပၠးက့ၤဝဲဒၣ်တၢ်တနံၤန့ၣ် မ့ၢ်ကဲထီၣ်သးကကလဲၣ် မ့ၢ်မူၤသံဧါ မ့ၢ်နီၣ်ကါချ့တလၢဧါ မ့ၢ်ပလဲၤတချုးဘၣ်ခီဧါ မ့တမ့ၢ်ဘၣ်ခီန့ၣ် မ့ၢ်တထံၣ်ဘၣ်ခီဧါ မ့တမ့ၢ်ဘၣ်ခီန့ၣ် မ့ၢ်ပှၤအိၣ်လၢကျဲမုၢ်ပူၤ ပှၤဟဲခီကီးကျဲဘျ့းတချုးဘၣ် ဘျ့းတချုးဘၣ်ခီဧါ ကကဲထီၣ်သးတမံၤမံၤမး. အဃိသတးဒီးန့ၣ်ဒီး ယဆိကမိၣ်သး တၢ်ပိာ်ထွဲမ့ၢ်အိၣ်ထီၣ်တခါခါ ဘၣ်ဃးဒီးပှၤတဂၤအံၤ မ့ၢ်ကတဲက့ၤဝဲဒၣ်ကကလဲၣ်န့ၣ်ဒီး ယဆိကမိၣ်သးလၢတၢ်မၤနီၣ်တၢ်မၤဃါတၢ်ပာ်ဖျါမ့ၢ်အိၣ် ယကဒုးသ့ၣ်ညါတံၤဖိသကိးဖိသ့ၣ်တဖၣ်တဘျီစ့ၢ်ကီးကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဖးဒိၣ်တခါ ဒ်သိးပသ့ၣ်ညါအသိး အဝဲဒိးဖီၣ်အသးလံ စိၤလၢဆါကဲး သးအိၣ်ဝဲဒၣ် 36 နံၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.